ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတဂီၤအံၤန့ၣ် တကတီၢ်အံၤ တနံၤအံၤ အဲၣ်ဒိးဒုးနၢ်ဟူဒီးသုတၢ်ကစီၣ် အဝဲဘၣ်ဃးဒီးတၢ်ဟဲကဲထီၣ်သးလၢသုးက့တၢ အဝဲဘၣ်ဃးဒီးလၢ ပယီၤပှၤတူၢ်ငါ လၢမ့ၢ်ဝဲဒၣ် BGF နီၤ အဝဲမီၣ်တ့ၢ်ဝ့ အဝဲတၢ်အိၣ်သး လၢအမၤသးလၢအဝဲအအိၣ်သ့ၣ်တဖၣ်နီၤ ဒီးပမ့ၢ်ကွၢ်ကဒါက့ၤနီၤ မုၢ်မဆါတနံၤအံၤ ဒီးဆၢကတီၢ်နၣ်ရံၣ်ခဲအံၤန့ၣ်နီၤ တၢ်လၢပယီၤအပှၤတူၢ်ငါနီၤ ပယီၤကုၢ်ပှၤ BGF သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အမုၢ်လါန့ၣ်ဒီး အိၣ်လီၤထဲလီၤတစဲးဖိလီၤနီၤ အိၣ်လီၤထဲစှၤဂီၤဖိလီၤ လၢကလီၤတူာ်နီၤ လၢအခါမၢ်ကွံာ်ဝဲနီၤ ဒီးပှၤသ့ၣ်တဖၣ်န့ၣ်ဒီး ဘၣ်တၢ်ဟ့ၣ်ပလီၢ်အဘျီတဖၣ်အဘျီ ဒ်သိးဒီးအဝဲသ့ၣ်န့ၣ် သုတမၤပယီၤတၢ်မၤတဂ့ၤ ဘၣ်ဆၣ်ဒီးအဝဲသ့ၣ်န့ၣ်တကနၣ်ဘၣ် အဝဲသ့ၣ်န့ၣ်ဒီး ခီဖျိလၢအီၣ်ဘၣ်ဝဲဒၣ်ကျိၣ်စ့ နီၢ်ကစၢ်တၢ်ဘၣ်ဘျုး ဟံၣ်ဖိဃီဖိတၢ်ဘၣ်ဘျုးအဃိန့ၣ် အဝဲသ့ၣ်န့ၣ်ဒီး တူၢ်ငါန့ၢ်ပယီၤတၢ် မၤန့ၢ်ပယီၤတၢ် တၢ်လၢပှၤမၢန့ၣ်ဘၣ်မၤခဲလၢာ်လီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် ပကွၢ်ကဒါက့ၤနီၤ ပပှၤကညီဒီကလုာ် သိးဒူ သ့ၣ်တဖၣ်န့ၣ် အဝဲသ့ၣ်နီၤ ရှဲပျီကွံာ်ဝဲဒၣ် BGF န့ၣ်ဒီး တကတီၢ်အံၤအိၣ်တ့ၢ်အါလၢၤဘၣ်. ဒီးတၢ်ဂ့ၢ်ပကဒုးနၢ်ဟူကဒီးသုတကတီၢ်န့ၣ် အဝဲဘၣ်ဃးဒီးလၢမီၣ်တ့ၢ်ဝ့ လၢသုးက့တၢတကပၤ တကတီၢ်အံၤနီၤ ခီဖျိလၢအဝဲသ့ၣ်န့ၣ်ဒီး ပှၤနီၣ်ဂံၢ်အိၣ်တအါလၢၤဘၣ်အဃိန့ၣ်နီၤ တၢ်ပျံၤတၢ်ဖုးလီၤဒီးအဒိၣ်အဒိၣ် တုၤဒၣ်လဲာ်လၢနီၤ အသွံၣ်အထံသ့ၣ်တဖၣ်န့ၣ် ဂဲၤက့ၤအီၤ ထံပှၤတဂၤဂၤဒီးဆိကမိၣ်ဝဲလၢပှၤတၢ် ပကီၢ်သူလ့ၤတၢ်မဲာ်ချံ, ထံပှၤခံဂၤဒီးဆိကမိၣ်ဝဲလၢကီၢ်သူလ့ၤတၢ်မဲာ်ချံလီၤနီၤ. အဝဲန့ၣ်ဒီး တမ့ၢ်လၢတၢ်ဂုၤဂၤဘၣ် ခီဖျိလၢတၢ်ပျံၤတၢ်ဖုးလီၤဒီးအီၤ ခီဖျိလၢအစၢၤသွဲၣ် BGF သ့ၣ်တဖၣ်န့ၣ် အမုၢ်အလါဘူးကလီၤနုာ်လံနီၤ. အဝဲအံၤ ဒီး ပဝဲဟံးန့ၢ်ဝဲဒၣ်တၢ်ကစီၣ်လၢဒီပုၢ်ဝဲၢ်ခွါစီၤသးဘိနီၤ အဝဲနီၢ်ကစၢ်ဒၣ်ဝဲပာ်ဖျါထီၣ် ဘၣ်ဃးဒီးလၢ BGF နီၤ အဝဲမီၣ်တ့ၢ်ဝ့ ဖီၣ်ဝဲဒၣ်ပှၤသးစၢ်ခံဂၤနီၤ အဝဲသ့ၣ်ဒီးလဲၤမၤဘူၣ်မၤဘါ လဲၤဖျီၣ်ဝဲဒၣ်ဃိတဒၢသ့ၣ်ဧါနီၤ. ဒီးဟဲက့ၤလၢကျဲန့ၣ်ဒီး ဘၣ်တၢ်ဖီၣ်အီၤလၢ BGF နီၤ မီၣ်တ့ၢ်ဝ့နီၤ တၢ်စိာ်စွဲအီၤ တၢ်ပာ်ဒ့ၣ်ပာ်မၢ်လၢအကဲဝဲဒၣ်တၢ်မဲာ်ချံနီၤ ဒီးတၢ်မၤပယူးပယွဲအီၤနီၤ တၢ်မၤဆူးမၤဆါအီၤ အဝဲန့ၣ်ဒီးလီၤသးဘၣ်ဒိဒိၣ်မးနီၤ. အဝဲန့ၣ်ဒီးခီဖျိတၢ်ပျံၤတၢ်ဖုးလီၤဒီးအဃိန့ၣ်ဒီး အသူၣ်တအိၣ်လၢအသးတအိၣ်လၢအကဝီၤလၢၤဘၣ်နီၤ. မၤတၢ်ဖဲလီၤ နီၢ်ကစၢ်အဲၣ်ဒိးမၤဂ့ၤလီၤနီၤ. အဝဲမၢစ့ၢ်ကီးဒၣ်အမိၢ်ပၢ်သ့ၣ်တဖၣ်လဲၤရ့ထီၣ်ဂီၤစ့နီၤ. နအိၣ်လၢန့ၣ် တၢ်ကီတၢ်ခဲနကလဲၤရ့ထီၣ်စ့နီၤ အဝဲကဲတၢ်ကီတၢ်ခဲဒိၣ်မး ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး တၢ်ဒိသူၣ်ဒိသးတအိၣ်လၢၤဘၣ်နီၤ. အဝဲအီၤဒုဒီး မ့ၢ်နုာ်လီၤကနၣ်နီၤ မ့ၢ်တၢ်တခါလၢဟ့ၣ်နၤတၢ်သူၣ်ဘၣ်ဒိသးဘၣ်ဒိဒိၣ်မးနီၤ. အဝဲအံၤ အဝဲသုကနၣ်ဒီးသုကပဲာ်ထံနီၤဖးနီၤ အဝဲဘၣ်ဃးဒီးတၢ်ပဲာ်ထံနီၤဖးသနၢၣ် ဘၣ်ဃးဒီးလၢ မီၣ်တ့ၢ်ဝ့နီၤ တၢ်ဖံးတၢ်မၤတၢ်ဟူးတၢ်ဂဲၤ ဒီးတၢ်အိၣ်သးလၢ BGF လၢမုၢ်မဆါတနံၤအံၤနီၤ အဝဲအံၤသုကနုာ်လီၤကနၣ်နီၤ ဒီးသုကနၣ်မ့ၢ်ဝံၤန့ၣ်နီၤ သုတဘၣ်သးပ့ၤနီၣ်ဟ့ၣ်ထီၣ်သုတၢ်ပဲာ်ထံနီၤဖးတဂ့ၤနီၤ. ဒီးဒုးကနၣ်စ့ၢ်ကီး ပပှၤကလုာ်လၢဟီၣ်ခိၣ်ဒီဖျၢၣ် ဒ်သိးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးလၢ တၢ်မၤသး တၢ်ဖံးတၢ်မၤတၢ်အိၣ်သးခဲလၢာ်နီၤ ဒ်သိးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးလၢ တၢ် BGF အဝဲသ့ၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဒီးခဲအံၤသုနုာ်လီၤကနၣ်သ့လံနီၤ. အခဲအံၤယအိၣ်ဒီးတၢ်ကစီၣ်လီၤဆီလၢ ဘၣ်ဃးဝဲဒၣ်လၢ သုးက့တၢဟီၣ်ကဝီၤနီၤ. သုးက့တၢဟီၣ်ကဝီၤန့ၣ် တၢ်ကစီၣ်န့ၣ် အဝဲယကတဲဃာ်ခံခါမ့ၢ်နီၤ. အဝဲ တၢတခါန့ၣ် ယအဲၣ်ဒိးတဲလၢအဝဲဒၣ်ပသ့ၣ်ညါဘၣ်ဖဲလၢ မဟါတနံၤနီၤ, အဘၣ်ဃးဝဲဒၣ်လၢ ပယီၤသူဝဲဒၣ် phone စးယါနီၤ, SIM card ဝဲသူဝဲဒၣ်လၢ ကိးဒၣ်မံၤလၢ ယကွဲးနီၣ်အိၣ်လၢ မဲၣ်တဲ နကိးဒၣ်လၢမဲၣ်တဲခါန့ၣ်နီၤ. အဝဲန့ၣ်အီၤဒုန့ၣ် ပသ့ၣ်ညါဘၣ်လၢသုးမုၢ်ဒိၣ်လၢသုးက့တၢတကပၤနီၤ, လဲၤ join တဘိချံဒီးမၤဟးဂီၤကွံာ်ဝဲဒၣ် အတၢၢ်ဒီး ဖဲတၢၢ်ခီၣ်ထံးဒီးဟးဂူာ်ဟးဂီၤဝဲနီၤ. အဝဲန့ၣ်အီၤဒုတၢ်လီၢ်န့ၣ်ကိးလၢ နိၣ်ဖိမီၤဒီးကရံးကၠဲသဝီဖဲအဘၢၣ်စၢၤဖဲန့ၣ်မ့ၢ်နီၤ. အဃိန့ၣ် မ့မ့ၢ်ပယီၤသူဝဲဒၣ်လၢ connection လၢဘၣ်ဃးဝဲဒၣ် internet မဲၣ်တဲဒ်ဝဲဒၣ်တၢ်ဟးဂီၤလံမ့ၢ်တဲဝဲနီၤ. အဝဲန့ၣ်ဒီးန့ၢ်ဝဲတၢ်ကစီၣ်ဖဲမဟါတနံၤ တဲဝဲဒ်န့ၣ်နီၤ. နာ်က့အီၤဒုန့ၣ် ပှဲၤနၣ်ရံၣ်ပှဲၤနၣ်ဖီဒံးတကျၢၤဘၣ်နီၤ. အဂၤတခါနီၤ ဘၣ်ဃးလၢ ဖါတ့ၢ်ဝ့နီၤ မီတ့ၢ်ဝ့ထံကၠုၣ်မ့ၢ်နီၤ. မီတဝ့ထံကၠုၣ်န့ၣ်နီၤ အဝဲဒၣ်ဖဲ 13 သီ ဖဲမဟါတနံၤန့ၣ်နီၤ, 2 လါ 2022 န့ၣ်မးနီၤ, အဝဲန့ၣ် ပှၤဖိသၣ်နီၤ ခီပညီပှၤသးစၢ်ဖိန့ၣ်မး ခံဂၤဒဲး လဲၤဝဲဒၣ်လၢပှၤဖျီၣ်ဝဲဒၣ်ဃိၣ်ပဒၢနီၤ, ဃိၣ်ပဒၢတၢ်လီၢ်ဒုးဖဲလဲၣ်ဒုးန့ၣ် အဝဲတကွဲးဖျါန့ၢ်ယၤဘၣ်နီၤ, ဘျီဒုးန့ၣ် မီတဝ့န့ၣ် ဖီၣ်တံၢ်ဝဲဒၣ်ဖိသၣ်ခံဂၤနီၤ, ခီပညီပှၤသးစၢ်ဖိခံဂၤန့ၣ်နီၤ, ဖီၣ်တံၢ်ဘျီဒုးန့ၣ် ကၢဃာ်ဝဲဒၣ်တပျံၤဒဲးနီၤ, ကၢဃာ်တပျံၤဘျီဒုးန့ၣ် မၤပျံၤမၤဖုးဒီး သမံသမိးဝဲဒၣ် ဆ့ဆီဝဲဒၣ်ရၣ်နီၤ, ဆိကမိၣ်ဒၣ်လၢတၢ်န့ၣ်ကဲတၢ်မဲာ်ချံ ကဲကီၢ်သူလ့ၤတၢ်မဲာ်ချံဒ်န့ၣ်နီၤ, ဒီးမ့ၢ်ဒၣ်ပှၤကမျၢၢ်လီၤ, ပှၤသးစၢ်ဖိခံဂၤန့ၣ် တမ့ၢ်ဝဲဒၣ်ကီၢ်သူလ့ၤသုးတၢ်မဲာ်ချံနီတမံၤဘၣ်နီၤ, မ့ၢ်ဒၣ်ပှၤကမျၢၢ်ပှၤသဝီဖိယိယိလီၤမးနီၤ, ဒီးမီတဝ့ဖီၣ်ကၢဃာ်ဝံၤလီၤဒုးန့ၣ် မၤဒၢၣ်မၤလီၤဝဲအိၣ်က့ၤနီၤ, ဒီးတကးဘၣ်န့ၣ် ဆဲးဝဲဒၣ်ချၢဃံဒီးဒီဒဲးနီၤ, ဆဲးဝဲဒၣ်ချၢဃံတဒီန့ၣ်နီၤ, ဆဲးဝဲဖဲ ခီပညီ နုာ်နုာ်တနုာ်နုာ်နီၤ ဖဲနုာ်လီၤ ဘၣ်ဒံးဘၣ်ဒါန့ၣ်မးနီၤ, ဒီးအဝံၤလီၤန့ၣ် ကိးဝဲဒၣ်အခီၣ်ကံၣ်ဒုၣ်ဒီးဝဲဒၣ် တဃဲးကနၣ်နီၤ ကိးဝဲဒၣ် အခီၣ်ကံၣ်ဒုၣ်န့ၣ်နီၤ, အဝဲန့ၣ်မီတဝ့နီၤ, အဝဲန့ၣ် BGF သုးခိၣ်ယါနီၤ မီတဝ့နီၤ ထံကၠုၣ်မးနီၤ, အဃိန့ၣ် သမံသမိးဝဲဒၣ်ဖိသၣ်ခံဂၤန့ၣ်ရၣ်နီၤ, မ့ၢ်နသုဟဲခံဂၤ မ့ၢ်နသုကဲတၢ်မဲာ်ချံဧါနီၤ, ကဲကီၢ်သူလ့ၤတၢ်မဲာ်ချံဧါဒ်န့ၣ်မးနီၤ, နာ်က့ဒီးဖိသၣ်ခံဂၤန့ၣ် အတမ့ၢ်ဝဲဒၣ် ကီၢ်သူလ့ၤတၢ်မဲာ်ချံနီတမံၤဘၣ်နီၤ, အတဘၣ်ဃးဒီးကီၢ်သူလ့ၤဘၣ် မ့ၢ်တသ့ၣ်ညါနီတစဲးဘၣ်နီၤ, ကဲဝဲဒၣ်ပှၤသဝီဖိနီၤ, အဝဲဖီၣ်ဝဲဒၣ် ခီဖျိသးလၢအဝဲန့ၣ် တသ့ၣ်ညါဘၣ်ခီပညီဒီး အဝဲထံၣ်ဝဲဒၣ်လီၤတၢ်လီၤဆီဘၣ်ဒ်န့ၣ်ဒီးနီၤ, ဘၣ်ဆၣ်သနာ်က့ဖိသၣ်ခံဂၤမ့ၢ်တၢ်ကမျၢၢ်လီၤမးနီၤ, ဒီး ဖီၣ်ကၢဝဲမၤဒၢၣ်မၤဆါဝဲတဲဝဲနီၤ, ဆၢဝဲဒၣ်ဆဲးဝဲဒၣ်ချၢဃံတဒီမးနီၤ, ဆဲးဝဲဒၣ်တမ့ၢ်ဆဲးသံဝဲအံၤမး ဆဲးနုာ်လီၤလၢညၣ်လၢဖးဆါအံၤမး သွံၣ်ထီမးနီၤ, ဒီးကိးဝဲဒၣ်ခီၣ်ကံၣ်ဒုၣ်န့ၣ် ကိးပလံၤဝဲဒၣ်ခီၣ်ကံၣ်ဒုၣ်မးနီၤ အညၣ်န့ၣ်, အဝဲန့ၣ် ဝံၤလီၤဒုးန့ၣ်နီၤ တဲဝဲဒၣ်လၢ ဖဲတနံၤညါမးနီၤ 14 သီနီၤ 2 လါ 2022 န့ၣ် အဝဲမၢလီၤဝဲဒၣ် ပှၤဖိသၣ်ခံဂၤန့ၣ် အမိၢ်အပၢ်နီၤ, ဒီးဃုာ်ဒီးပှၤသူၣ်က့သးပှၢ်ဒီးသဝီသးပှၢ်နီၤ မ့ၢ်ဟဲအမါခါဟဲယွ့ထီၣ်က့ၤမးနီၤ, မ့ၢ်ဟဲယွ့ထီၣ်က့ၤ မ့ၢ်တဟဲယွ့အဒုးဝဲတပျၢ်ဘၣ်ဒ်န့ၣ်မးနီၤ, ဒီးပှၤဟဲဝံၤလီၤဒုးန့ၣ် တဲဒၣ် ပှၤဖိသၣ်ခံဂၤန့ၣ် ပှၤဘၣ်ယွ့ထီၣ်စ့ပယီၤတဂၤအကလီ 50 နီၤ, တၢ်ကမၣ်တအိၣ်နီတမံၤဘၣ်နီၤ, လဲၤဘူၣ်လဲၤဘါ ပှၤလဲၤဖျီၣ်ဃိၣ်ပဒၢ လဲၤပိာ်ပှၤခံနီၤ, ခီပညီလဲၤသူၣ်ခုသးခုလၢဘူၣ်ပူၤပှဲၤပူၤဒံးမးနီၤ, ဒီး အဝဲ မီတဝ့ဖီၣ်ဝဲလီၤ မီတဝ့မၤဆါဝံၤလီၤဒုးန့ၣ် မၢလီၤပှၤမိၢ်ပှၢ်ပၢ်နီၤ, ဒီးသူၣ်က့သးပှၢ်လီၤဒုးဟဲလီၤ အဝဲဃ့ဝဲဒၣ်တဂၤ ပှၤဘၣ်ယွ့ထီၣ်အံၤမး ခီပညီနီၤ, တၢ်ကမၣ်တအိၣ်ဘၣ်န့ၣ် ဘၣ်ယွ့ဒံးနီၤ ဖီၣ်ဝဲညီလံန့ၣ်, တဂၤအကလီ 50 50 တဲဝဲနီၤ, ဒီးမ့ၢ်ဝံၤလီၤဒုး အဝဲဖိသၣ်ခံဂၤအိၣ်ဒီး phone အံၤနီၤ, လၢ phone ပူၤအီၤဒုးဒီး အဝဲစံးကွၢ်တၢ်ဂီၤဒီး ဖျါဒၣ်အတၢ်ဂီၤဒီး မီတဝ့အတၢ်ဂီၤအိၣ်က့ၤဒီး လၢအဝဲ phone လၢပူၤန့ၣ်, ဘျီဒုးဒီး ဖိသၣ်ဂၤတၢ်ကမၣ်ဒိၣ်ထီၣ်ဒီးကဲဒီး လဲၤသးဒ်န့ၣ်, ဒီးအဝဲဒၣ်ဃ့အီၣ်လီၤကဒါဝဲဒၣ် အကလီ 100 န့ၣ် ခီဖျိလၢမီတဝ့တၢ်ဂီၤအိၣ်လၢ phone အဃိန့ၣ်နီၤ, ဘျီအကလီ 100 ဘျီဒုး ဖိသၣ်ဒီးအမိၢ်ပၢ်ဒီး ကျိၣ်စ့တအိၣ်ထဲန့ၣ်ဒီးနီၤ ဟ့ၣ်လီၤဝံၤလံဒီး အကလီ 50 ဒီး ပှၤဃ့အါထီၣ်ကလီ 100 150 ဟ့ၣ်န့ၢ်ဧါနီၤ, ဒီးဃ့စိးကဒါဒၣ် ကလီ 50 ဒီး ခီပညီန့ၣ် ဘၣ်ဟ့ၣ်ဝဲဒၣ်ကလီ 100 တဂၤ ဒီးအကလီ 50 တဂၤဒ်န့ၣ်မးနီၤ, လၢအိၣ်ဒီး phone မီတဝ့တၢ်ဂီၤတဂၤန့ၣ်နီၤ, အဃိန့ၣ် ဒီပုၢ်ဒီဝဲၢ်အိၣ်လၢသုးက့တၢ သုးက့ဖဲလဲၣ်ဘ့ၣ်လဲၣ်နီၤ အဝဲဒၣ်သုမ့ၢ်အိၣ်ဘူးဒီးမီတဝ့ ဖါတဝ့အတၢ်လီၢ်တၢ်ကျဲဒီးနီၤ သုမ့ၢ် ဟးကၠီၤ phone သုမ့ၢ်သူ phone ဒီး သုတဘၣ်ပာ်လီၤဝဲဒၣ်မီတဝ့တၢ်ဂီၤတဂ့ၤနီၤ, သုမ့ၢ်ပာ်လီၤ BGF မီတဝ့တၢ်ဂီၤဒီး မ့ၢ်ထံၣ်သုဒီး ကအီၣ်လီၤသုကလီ 100 နီၤ, ဒီးကမၤဒၢၣ်မၤဆါသု ကဆိကမိၣ်သုလၢသုကဲကီၢ်သူလ့ၤတၢ်မဲာ်ချံနီၤ. အဃိန့ၣ် မီတဝ့ နမၤထီၣ်သးဒ်အံၤတဘၣ်ဘၣ်နီၤ, ပှၤသုးဖိမ့တမ့ၢ် တၢ်မဲာ်ချံမ့တမ့ၢ်ဒီး နဖီၣ်ဒီး လိၣ်မၤဒၢၣ်မၤဆါနီၤ, နစးဒီးပှၤကတဲနၤဒီးနီၤ, အံၤနလဲၤဆဲးပှၤချၢဃံတဒီဒီး နကိးပှၤခီၣ်လံ တကးဒံးဘၣ် ပျၢ်က့ၤသ့နီၤ, တမ့ၢ်ပှၤတၢ်ကမၣ်နီတမံၤ, နဖီၣ်စၢဝံၤလီၤဒီးပှၤ နကပျၢ်ပှၤညီဒီး နဃ့အီၣ်လီၤလၢစ့, တၢ်န့ၣ်တလီၤဆီဒီးတမျးနီၤ, တမျးန့ၣ် ဘၣ်ဒီး အဝဲတမျးယိယိလီၤ တမၤအၢမၤဆါတၢ်ဘၣ်, တၢ်မၤအၢမၤဆါပယၤဝံၤမးအီၣ်လီၤပယၤဒီးနီၤ. အဝဲန့ၣ်ဒုးန့ၣ် ပမ့ၢ်တဲလိၤလိၤဒီး အဖိသၣ်ခံဂၤန့ၣ် အမိၢ်ပၢ်ဒီးအိၣ်တၢ်လီၢ်တကိးလၢကိဒါကၠံနီၤ, ကိဒါကၠံ တဝဲဘါကီး တဲဒၣ်နီၤ, ကိဒါကၠံဒီးတဝဲဘါကီးဖဲန့ၣ်မးနီၤ, အမိၢ်ပၢ်အိၣ်ဂ့ၤဖဲန့ၣ်, နကီယတဲလီၤဒ်နီၤန့ၣ် တမ့ၢ်နီတမံၤဘၣ် မီတဝ့ အဝဲဒၣ် နကဘၣ်ပဲာ်ထံနီၤဖးမးနီၤ, တၢ်လၢပှၤဖိသၣ်န့ၣ်ကဲတၢ်မဲာ်ချံမ့ၢ်ဧါ တမ့ၢ်ဧါ နကဘၣ်သ့ၣ်ညါမးနီၤ, နဖီၣ်ပှၤညီတဂၤန့ၣ် လံဒီး နကသမံသမိးန့ၣ် နမၤဆါန့ၣ် ပတတဲဘၣ်နီၤ, မၤဆါတသ့, နာ်က့ နကပျၢ်အီၤ နလိၣ်ဃ့အီၣ်လီၤနီၤ, တၢ်နဃ့အီၣ်လီၤလီၤခါန့ၣ်ဒီး ခဲအံၤဒီးတၢ်ဆူးတၢ်ဆါမ့ၢ်ဧါ, ဘၣ်ဃုကျိၣ်ဃုစ့ တမ့ၢ်တၢ်ညီဘၣ် နလဲၤဃ့အီၣ်လီၤလၢကန့ၣ်ဟီဒီး မ့မ့ၢ်တၢ်ကမၣ်မ့ၢ်အိၣ်ဒီး ဖိသၣ်ခံဂၤ မ့မ့ၢ်တၢ်ကမၣ်ဒိၣ်ဒိၣ်မုၢ်မုၢ်လၢ ဟးမၤသံမၤဝီကဲတၢ်မဲာ်ချံ ကဲကီၢ်သူလ့ၤသုးဒုး မ့ၢ်ပျၢ်က့ၤနာ်က့ၤ နဃ့အီၣ်လီၤပကတဲန့ၣ် ကကၢၢ်ကီၢ်န့ၣ် တၢ်ပှၤကမျၢၢ်လီၤဒီးနီၤ, ကဲပှၤတဝီဖိနလဲၤဖီၣ်ဒီး ချုးဒီးနလဲၤဃ့အီၣ်လီၤတဘၢဘၢလီၤ အတဘၣ်ယံၤဘၣ်, အဲၣ်ဒိးတဲ တလိၣ်လၢဝဲဒၣ်နဃ့အီၣ်လီၤဒ်န့ၣ်ဘၣ်မး ယအဲၣ်ဒိးတဲနီၤ, အဝဲဒ်န့ၣ် ခဲအံၤဒုးဒီး တၢ်ဟးကစီၣ်လၢနၢ်ဟူတအိၣ်ဒံး ခါဆူညါဒုးဒီး ပတဆၢမုၢ်လၢ်လၢ နမၤအၢမၤသီနသးဒ်န့ၣ်ဘၣ်နီၤ, ယမ့ၢ်နၢ်ဟူအါထီၣ်ဒီးဒုး နဂ့ၢ်နကျိၤဒုး ကဖျိးထီၣ်အါဒိၣ်န့ၢ်အလီၢ်နီၤ အဝဲန့ၣ်နီၤ. နာ်က့ဒုး သုးမုၢ်ဒိၣ်သ့ၣ်တဖၣ်ဒုးနၢ်ဟူလၢာ်လံ, နဂ့ၢ်နကျိၤလၢနမၤသးဒ်န့ၣ်နီၤ, အဝဲပှၤအိၣ်လၢသုးက့တၢသ့ၣ်တဖၣ်ဒုး ကတၢၢ်ထီၣ်ဒီးတဲဝဲဒၣ်ဒီဒူၣ်လီၤဒီး ပှၤထံၣ်ဒီဒူၣ်မးနီၤ, ခီဖျိသးလၢနဖီၣ်ပှၤဖိသၣ်ခံဂၤဒီး နမၤအၢမၤနးဒီး နဃ့အီၣ်လီၤဒ်န့ၣ်နီၤ, အဂ့ၢ်အကျိၤဖျါထီၣ်ဒီဒူၣ်မးနီၤ, အဝဲန့ၣ် နပာ်ဘၢနၤတဘၢဘၣ် ယအဲၣ်ဒိးတဲနၤဒ်န့ၣ်နီၤ. မ့ၢ်လဲၤဟံးန့ၢ်ဝဲဒၣ်ပယီၤတၢ်ဖိတၢ်လံၤန့ၣ် အသးခုမ့ၢ်ဧါနီၤ, သးခုတၢ်ဟီနီၤ, န့ၢ်ပယီၤကျိ န့ၢ်ပယီၤတၢ်စုမ့ၣ်ပိၢ်တၢ်ပီးတၢ်လီ, ဘၣ်ဆၣ်သနာ်က့တၢ်သ့ၣ်တဖၣ်န့ၣ် စ့ၢ်ကီးမ့ၢ်လီၤတံၢ်နီၤ. အခဲန့ၣ်လၢဝဲဒၣ် Chin သုးသ့ၣ်တဖၣ်န့ၣ် အဝဲချုးန့ၢ်ဒၣ်ပယီၤတၢ်ဖိတၢ်လံၤ လဲၤဟံးန့ၢ်ဝဲဒၣ်ပယီၤဒ်လီၤဒ်န့ၣ်, ပယီၤန့ၣ်လူၤဝဲသ့ၣ်တ drone နီၤ, drone န့ၣ် control ဝဲဒၣ်ဒိ camera နီၤ, ပယီၤလူၤကွၢ်သုမးမးနီၤ. လၢအဝဲသ့ၣ်ကျါအိၣ်ဒီး PDF အိၣ်က့ၤ မတၤအိၣ်က့ၤ PDF ကျါဒီးကွၢ်ဒီး တနီၤနီၤတၢ်မဲာ်ချံအိၣ် တနီၤနီၤတအိၣ်ဘၣ်မ့ၢ်ဧါနီၤ. ဘၣ်ဆၣ်သနာ်က့ drone န့ၣ်လူၤသုဘၣ်ဒီး ပှၤစၢၤကလီၤကျိဖးဒိၣ်လၢအဝဲသ့ၣ်တၢ်လီၢ်န့ၣ် ဘၣ်ကိးထံၣ်နၤ, လီၤဆီမးနီၤ. ဘၣ်ဆၣ်လၢခံလၢအဝဲသ့ၣ် ခိၣ်နၢ်န့ၣ်စံးကွၢ်ဒီးလီၤတံၢ်လီၤဆဲးလၢကျိခံအပၢ်န့ၣ်မးနီၤ, ကျိခံအပၢ်န့ၣ် လၢအကိာ်ပူၤန့ၣ် အလီၢ်ခံမ့ၢ်ဂ့ၤနီၤ, အဝဲအတိၢ်လိၤမ့ၢ်ဂ့ၤနီၤ, ပယီၤပၢနုာ်ဝဲဒၣ်ဒီး radar အိၣ်နီၤ. ခီပညီဒ်သိးလၢ အဝဲသ့ၣ် control ဝဲန့ၣ်မးနီၤ, ကျိတခိၣ်န့ၣ် ဒုၣ်ဒါမ့ၢ်န့ၢ် အဝဲသ့ၣ်ဒုၣ်ဒါခီပညီနီၤ, ပယီၤဒုးန့ၣ် ကီၢ်သူလ့ၤသုးမ့ၢ်န့ၢ်မ့ၢ်ဝဲ ကလုာ်ဒူၣ်လၢထီဒါသ့ၣ်တဖၣ်မ့ၢ်န့ၢ်ဒီး အဝဲသ့ၣ်ဆဲးကွၢ်မး ကျိခိၣ်လဲၤဖဲလဲၣ်ဖဲလဲၣ် အဝဲသ့ၣ်ကွၢ်လၢ radar တၢ်လီၢ်ဖဲန့ၣ်ဖဲန့ၣ်လီၤ, အဝဲသ့ၣ်ဟဲတ drone လီၤ, အဝဲသ့ၣ်ဟဲခးလီၤ တကဘီယူၤမ့ၢ်ဂ့ၤနီၤ, ဟဲစၢၤလီၤကျိဖးဒိၣ်မ့ၢ် ဘၣ်ကိးထံၣ်နီၤ. အဃိန့ၣ် ယအဲၣ်ဒိးဟ့ၣ်ပလီၢ်ဒီပုၢ်ဝဲၢ်နီၤ, သုးမုၢ်ဒိၣ်သ့ၣ်တဖၣ် သုမ့ၢ်ထီၣ်န့ၢ်ပယီၤစခါမ့ၢ်ဂ့ၤ, သုမ့ၢ်ထံၣ်န့ၢ်ပယီၤကျိအိၣ်လီၤတဲာ်မ့ၢ်ဂ့ၤ တခါခါနီၤ, လၢပယီၤကဘၣ်အိၣ်တ့ၢ်မ့ၢ်တနီၤနီၤ, ခဲန့ၣ်ပယီၤဒုးန့ၣ် ပှၤဟ့ၣ်ကူၣ်အီၤလၢ Russia တရူးအိၣ်စ့ၢ်ကီးန့ၣ် အဝဲမၤသကိးတၢ်ခံဒူၣ်န့ၣ်အဃိန့ၣ်ဒီး ပှၤကမၤန့ၢ်ဝဲသ့ၣ်ဒ်န့ၣ်မးနီၤ. အဃိန့ၣ်ဒီး သုမ့ၢ်ဒိးန့ၢ်ဘၣ်ပယီၤတၢ်စုကဝဲၤကျိသ့ၣ်တဖၣ်န့ၣ်အီၤဒုးန့ၣ် သုကဘၣ်ပလီၢ်သးနီၤ, စံးကွၢ်လီၤတံၢ်လီၤဆဲးနီၤ. ခဲကသုန့ၢ်ဘၣ်ပယီၤကျိ mortar လံ AR လံ အဝဲခီပညီန့ၣ် G3 G4 အဝဲ AK ပီၣ်လဲၣ်သီသ့ၣ်တဖၣ်မ့ၢ်ဂ့ၤနီၤ, သုသးခုနာ်က့န့ၣ် ပလီၢ်သးနီၤ, တချုးသုသူဘၣ်န့ၣ်နီၤ, စံးကွၢ်လီၤတံၢ်လီၤဆဲးနီၤ, အိးထီၣ်ကွၢ် အိးနီၤ ဃိကွၢ်မ့ၢ်အပူၤတ့ၢ်အိၣ်မနုၤမနုၤနီၤ, အဝဲန့ၣ်အီၤဒုးန့ၣ် အဝဲသုကဘၣ်ပလီၢ်သးနီၤ. ခဲကသုကၠီၤကျိခိၣ်လဲၤလိၤနီၤ, လၢန့ၣ်အီၤဒုးပှၤ control လၢ radar ပှၤကွၢ်လၢ computer နီၤ, သုလဲၤသုက့ၤဖဲန့ၣ်ဖျါဖျါနီၤ, အဝဲကပီၤလၢ်လၢ်လၢ်ဂီၤဂီၤနီၤ, ပှၤတၢၤလီၤကျိဖးဒိၣ်န့ၣ် ဘၣ်မးနီၤ, ယအဲၣ်ဒိးတဲ target ပှဲၤမးနီၤ. အဃိန့ၣ် သုကပလီၢ်သး န့ၣ်မ့ၢ်ဒၣ်တၢ်ဟ့ၣ်ပလီၢ်လၢအရ့ဒိၣ်တခါနီၤ. အဝဲန့ၣ်လၢ Chin ဒီပုၢ်ဝဲၢ်လၢကလုာ်ဒူၣ်လၢ Chin သ့ၣ်တဖၣ်န့ၣ် တူၢ်ဘၣ်ခီဖျိဘၣ်အဃိန့ၣ်ဒီး တဲဝဲလၢမၢတဲဖျါက့ၤဒီပုၢ်ဝဲၢ်လၢ ကီၢ်သူလ့ၤမ့ၢ်ဂ့ၤ လၢကလုာ်ဒူၣ်ဂၤမ့ၢ်ဂ့ၤနီၤ, အဲၣ်ဒိးတဲဟူဒ်န့ၣ် ဒီးတကတီၢ်သုကနၣ်အူလံနီၤ, ပတဲပၠးသုဘၣ်ဃးဒီးလၢအဝဲ BGF နီၤ, မီၣ်တ့ၢ်ဝ့နီၤ, ပမ့ၢ်ကွၢ်ကဒါက့ၤ အဝဲသ့ၣ်န့ၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ်မ့ၢ်တၢ်တခါလၢမၤဘၣ်ဒိဝဲဒၣ်ထံဖိကီၢ်ဖိနီၤ, ပပှၤကညီပပှၤကလုာ်သ့ၣ်တဖၣ်အဒိၣ်မးနီၤ, အဝဲသ့ၣ်န့ၣ်ဒီး အတၢ်ဒိသူၣ်ဒိသးလၢအသူၣ်ကံၢ်သးလဲပူၤတအိၣ်လၢၤဘၣ်နီၤ, ဟိထီၣ်န့ၣ်ဒီး ပှ့ၤထီၣ်လၢကီၢ်သူလ့ၤနီၤ, မၤဒၢးမၤဘၣ်ဒိဘၣ်ထံးလၢကမျၢၢ်လီၤနီၤ. နီၢ်နီၢ်တၢ်ဝဲန့ၣ် တကြၢးကဘၣ်မၤဘၣ်နီၤ, မ့ၢ်စံးလိာ်သးလၢနၤပိာ်ခွါယၤပိာ်ခွါနီၤ, မ့ၢ်စံးလိာ်သးလၢနဘူၣ်တၢ် မၤကဒါလၢကီၢ်သူလ့ၤန့ၣ် မၤဝဲတဘူၣ်ဘၣ်နီၤ, အသ့ၣ်ညါလီၤသးလၢအဝဲသ့ၣ်န့ၣ် အဂံၢ်ဘါတအိၣ်လၢၤဘၣ်. ပမ့ၢ်ကွၢ်ကဒါက့ၤလၢအဝဲသ့ၣ်ကတၢၢ်ထီၣ်သီသီနီၤ, ဖဲတၢ်ဒုးစးထီၣ်သီသီဖဲသုးက့တၢဟီၣ်ကဝီၤပူၤန့ၣ်နီၤ, မီၣ်တ့ၢ်ဝ့ဖဲအဂံၢ်ဘါအိၣ်ဆၢကတီၢ်န့ၣ်နီၤ, သူၣ်ဂဲၤဖးကူအ့လီၤဝါလီၤနီၤ တုၤလၢ စီၤလါသ့ၣ်ဟဲထီၣ်, လါသ့ၣ်က့ၤ, လါသ့ၣ်သံနီၤ, အဝဲပျံၤတၢ်ဘၣ်တုၤလၢခဲအံၤနီၤ. အဃိန့ၣ် အဝဲန့ၣ်ဒီး ဟးမၤတပျံၤတပျိၤ ဟးမၤကဒါနၢ်ဆံၣ်နၢ်ဆူၣ်လဲၤလဲၤလီၤနီၤ. အဝဲအီၤဒုးဒီး မ့ၢ်တၢ်တခါလၢ မၤဘၣ်ဒိဝဲပပှၤကလုာ်ပှၤကညီနီၤ. အဝဲန့ၣ်ဒီး မ့ၢ်စ့ၢ်ကီးပှၤကညီလီၤ တဲဒၣ်လၢပှၤကညီကျိာ် ဘၣ်ဆၣ်ဒီးနီၤ, အတၢ်ပာ်သူၣ်ပာ်သး တၢ်ဖံးတၢ်မၤ တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တမ့ၢ်လၢ အကဲထီၣ်တၢ်ကဲဘျုးကဲဖှိၣ်လၢပပှၤကညီနီတမံၤဘၣ်နီၤ. အဝဲအီၤဒုးဒီး ပဆၢမုၢ်လၢ်လၢပပှၤကလုာ်သ့ၣ်တဖၣ်ကသ့ပဲာ်ထံနီၤဖးနီၤ ဘၣ်ဃးဒီးလၢမီၣ်တ့ၢ်ဝ့ အတၢ်ဖံးတၢ်မၤ အတၢ်အိၣ်သးလၢသုးက့တၢပူၤဟီၣ်ကဝီၤလၢကတီၢ်နၣ်ရံၣ်ဝဲအံၤနီၤ, ဆီၣ်တံၢ်မၤနၢၤထံဖိကီၢ်ဖိနီၤ, ဃ့အီၣ်ဝဲဒၣ်ပှၤကျိၣ်ပှၤစ့နီၤ. နအိၣ်လၢန့ၣ် တၢ်ကီတၢ်ခဲတၢ်နးတၢ်ဖှီၣ်လီၤ. ကျိၣ်စ့ဝဲအပှဲၤပှဲၤန့ၣ် ပှၤကဟ့ၣ်အီၤန့ၣ် မ့တမ့ၢ်လၢပှၤတၢ်အိၣ်တၢ်ယၢၤ မ့တမ့ၢ်လၢပှၤအိၣ်ဒီးတၢ်စုလီၢ်ခီၣ်ခိၣ်ဘၣ်န့ၣ်နီၤ, ပှၤကဟ့ၣ်အီၤန့ၣ် မ့ၢ်တၢ်ကီနီၤ. ဘၣ်ဆၣ်ဒီးနီၤ အဝဲအီၤဒုးဒီး ခီဖျိလၢ ပှၤဘၣ်အိၣ်လၢတၢ်ပျံၤတၢ်ဖုးအပူၤအဃိန့ၣ်နီၤ, အဝဲနီၤ ဘၣ်သ့ၣ်ပှၤကဘၣ်ကျဲးစၢးထဲးဂံၢ်ထဲးဘါလီၤ ဘၣ်ဃုနၤန့ၣ်လီၤနီၤ. အဝဲအံၤန့ၣ်ဒီး ဒီးဆၢမုၢ်လၢ်နီၤ တၢ်လၢအမၤသ့ၣ်တဖၣ်န့ၣ်နီၤ မုၢ်တနံၤန့ၣ်ဒီး ကက့ၤတုၤဝဲဒၣ်လၢအအိၣ်ခဲလၢာ်လီၤနီၤ. အဝဲအီၤဒုးဒီးပသမၢလီၤတအိၣ်ဘၣ်နီၤ. ဒီးတၢ်လၢပကဒုးနၢ်ဟူသုတနံၤညါအံၤနီၤ မ့ၢ်ဒၣ်ပှဲၤလီၤနီၤ. တၢ်လၢသုနၢ်ဟူသ့ၣ်တဖၣ်နီၤ အဝဲအံၤသုကနၣ်မ့ၢ်ကတၢၢ်ဘၣ် တဘၣ်သးပ့ၤနီၣ်သးစၢ်တဂ့ၤနီၤ. အဝဲနီၤ ဟဲခီဒုးကနၣ်ပှၤလၢသုခိၣ်သုဃၢၤနီၤ ကွဲးလီၤသုတၢ်ပဲာ်ထံနီၤဖးနီၤ ဟ့ၣ်ထီၣ်သုတၢ်ထံၣ်ဘၣ်ဃးဒီးလၢ မ်တ့ၢ်ဝံအတၢ်ဖံးတၢ်မၤတၢ်ဟူးတၢ်ဂဲၤလၢသုးက့တၢဟီၣ်ကဝီၤပူၤန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ သုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ. ဒီးတနံၤညါမ့ၢ်စ့ၢ်ကီးဒၣ်တၢ်အဲၣ်မုၢ်နံၤနီၤ ဆၢမုၢ်လၢ်လၢသု ပပှၤကညီဒီတကလုာ်ညါကအိၣ်ဒီးတၢ်အဲၣ်တၢ်ကွံနီၤ လၢဟံၣ်ဖိဃီဖိဒူၣ်ဖိထၢဖိ လၢတဂၤဒီးတဂၤဘၢၣ်စၢၤနီၤ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.